တၢ်တဲဝဲလၢညါတဘျီန့ၣ် ပှၤကဲဒိအိၣ်ဝဲတဂၤ, ပှၤကဲဒိတဂၤန့ၣ် အဝဲအိၣ်ဒီးဖိခွါဖိတဂၤ, ဖိခွါဖိန့ၣ်အဲၣ်ဝဲဒိၣ်မး, အတၢ်ကဟးဖဲလဲၣ် ကလဲၤဖဲလဲၣ်န့ၣ် တအဲၣ်ဝဲဘၣ်. အဖိခွါကထီၣ်ကၠိစ့ၢ်ကီးန့ၣ် တအဲၣ်ဝဲဘၣ်, တဟ့ၣ်ဝဲအခွဲးဘၣ်, ခီဖျိတအဲၣ်ဒိးဟးဖးယံၤဒီးဖိခွါဘၣ်, အဲၣ်ဖိခွါဒိၣ်. မ့ၢ်လၢအဝဲတဒုးထီၣ်ဖိခွါကၠိဘၣ်အဃိန့ၣ်ဒီး အဖိခွါန့ၣ်တထံၣ်ဘၣ်လံာ်တထံၣ်ဘၣ်လဲၢ်, ဒီးဖဲန့ၣ် ကွဲးတဘၣ်ဖးတဘၣ်, ဂ့ၤဒၣ်တသ့စ့ၢ်ကီးဘၣ်. ဒီးပတဲလၢတၢ်ဆၢကတီၢ်သးအသးတသီတသီ, ယံာ်ထီၣ်ယံာ်ထီၣ်ဒီးမိၢ်ပၢ်ခံဂၤအသးပှၢ်ထီၣ်ဒီးသံကွံာ်ဝဲ, ဒီးဖဲန့ၣ် အဝဲသ့ၣ်ပာ်လီၤတဲာ်တ့ၢ်ကွံာ်ဝဲဖိခွါဖိ ဖိၣ်ဃဲဖိတဂၤ. ဖိခွါဖိအံၤ မ့ၢ်လၢတိၢ်ဘၣ်ကၠိတထီၣ်ဘၣ်ကီၢ်အဃိန့ၣ်ဒီး မုၢ်နွံမုၢ်ထီၣ်အိၣ်ဖဲလဲၣ်ဖဲလဲၣ်မၤတယာ်ဝဲတဘၣ်ဘၣ်, နီၤဖးဝဲတဘၣ်ဘၣ်. ကသ့ကဆီ ကျိၣ်စ့အါထဲလဲၣ်ထဲလဲၣ်ဘၣ်ဆၣ် ကျဲၤဝဲတသ့မၤဝဲတဘၣ်ဘၣ်. အခ့အပှၤတဖၣ်သ့ၣ်ညါဝဲတၢ်အိၣ်သးအဃိန့ၣ်ဒီး အီၣ်ဟုၣ်ဝဲဒၣ်စ့ခဲလၢာ်စီဖဲကလ့. ဖဲန့ၣ်ဖိၣ်ဃဲဖိအံၤ ကီၢ်တၢ်အဂီၢ်န့ၣ် အတၢ်အီၣ်တအိၣ်လၢၤဘၣ်. ဃ့က့ၤအစ့စ့ၢ်ကီး ဃ့က့ၤဝဲတန့ၢ်လၢၤဘၣ်. ဃ့က့ၤဝဲတန့ၢ်ဘၣ်အမဲာ်ညါန့ၣ် ပှၤဒိပှၤတီၢ်လၢပှၤဟီထီၣ်ကွံာ်အလၢဟံၣ်ပူၤ. ဖဲန့ၣ်နီၢ်ကစၢ်ဒၣ်ဝဲဟးထီၣ်ဒီး ခီဖျိလၢတၢ်အီၣ်တၢ်အီတအိၣ်ဘၣ်အဃိဒီး လီၤဒိသံ လီၤယွၤသံကွံာ်ဝဲဒၣ်န့ၣ်လီၤ. ဒီးတၢ်လၢပျၢၤအံၤကတၢၢ်ကွံာ်လီၤ.